ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ December 4 သီ 2025 န့ၣ်န့ၣ်လီၤ. ဒီးတနံၤညါန့ၣ် တၢ်ဂ့ၢ်လၢပအဲၣ်ဒိးတဲတၢ်လီၤတံၢ်လီၤဆဲးတအိၣ်ဘၣ်. ပသ့ၣ်ညါဘၣ်လၢ လါ January 4 သီ မ့ၢ်ဝဲဒၣ်ကီၢ်ပယီၤမၤန့ၢ်က့ၤတၢ်သဘျ့ 1948 နံၣ်, အဝဲန့ၣ်ပသ့ၣ်ညါဘၣ်န့ၣ်လီၤ. ဒီးမုၢ်နံၤအဝဲန့ၣ် မ့ၢ်ဒၣ်ကညီဖိသ့ၣ်တဖၣ်တတူၢ်လိာ်ဝဲဘၣ်, ခီဖျိလၢ မုၢ်နံၤအဝဲန့ၣ်မ့ၢ်ဒၣ်ပှၤကီၢ်ပယီၤဖိသ့ၣ်တဖၣ်အဂီၢ်, အဃိဒီးပှၤကညီဟီန့ၣ်ဒီး လၢတၢ်ဆိကမိၣ်ပူၤမ့ၢ်ဂ့ၤ, လၢတၢ်ပာ်သူၣ်ပာ်သးမ့ၢ်ဂ့ၤ, လၢတၢ်မၤတ့ၢ်တၢ်လၢ England ပှၤ British ဖိအတၢ်ပၢတၢ်ပြးဖီလာ်မ့ၢ်ဂ့ၤ, ပှၤကညီထီဘိန့ၣ်ဒီး သးအိၣ်သူၣ်ထီၣ်ထံကီၢ်ဒီး အဲၣ်ဒိးအိၣ်လီၤဆီဝဲဒၣ် တအဲၣ်ဒိးအိၣ်ဃုာ်ဒီးပယီၤဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. အဃိန့ၣ်ဒီး လါ January 6 သီ, လါ January 5 သီန့ၣ်ဒီး အဝဲဒၣ်ထီဒါဝဲဒၣ်မုၢ်နံၤအဝဲန့ၣ် ဒီးဒုးအိၣ်ထီၣ်က့ၤဒၣ်ပှၤကညီတၢ်သဘျ့မုၢ်နံၤ လၢမ့ၢ်ဝဲဒၣ်လါ January 5 သီန့ၣ်လီၤ. အဃိန့ၣ်ဒီး တနံၤညါန့ၣ်ဒီး တချုးဒံးလၢပလဲၤလၢ အဝဲဒၣ်တၢ်ဂ့ၢ်တၢ်မၤလိသကိးဝဲဒၣ် အဝဲကညီတၢ်ပၢၢ်ဆၢ အတၢ်မၤနီၣ်မၤဃါသ့ၣ်တဖၣ် လၢအကုာ် နီၣ်ဂံၢ် 6 ဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါဖံဖုခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသးတဘျီန့ၣ်လီၤ. ဖဲမဟါ ဖဲက့ၤကဒါတုၤဖဲတၢ်ဆီလီၤက့ၤဝဲဒၣ် ပှၤကညီဖိသ့ၣ်တဖၣ် KNU P မ့ၢ်ဂ့ၤ, KRC မ့ၢ်ဂ့ၤ, သ့ၣ်တဖၣ်န့ၣ်ဒီး ပာ်ဖှိၣ်လိာ်က့ၤအသး လီၤကရၢလီၤမုၢ်လီၤဖးသ့ၣ်တဖၣ်ဒီး အိၣ်ဃူအိၣ်ဖိးက့ၤဒီး ဟဲက့ၤသူၣ်ထီၣ်က့ၤဝဲဒၣ်တၢ်မၤနၢၤပျီ လၢသူၣ်လီၤဒၣ်လၢမၤနၢၤပျီဒီးကိးန့ၢ်ဝဲဒၣ်မံၤလၢမၤနၢၤပျီန့ၣ်လီၤ. လီၤဆီဒၣ်တၢ် KNU ဝဲၤလီၢ်ခိၣ်သ့ၣ်မၤနၢၤပျီဒီးတၢ်ပၢတၢ်ပြးတၢ်ဖံးတၢ်မၤတဖၣ် လါ January 11 သီ 1976 နံၣ် တၢ်ပာ်ဖှိၣ်ထီၣ်က့ၤသးတဖုဃီ ဒီးတၢ်နီၣ်ဟ့ၣ်လီၤက့ၤမူဒါခိၣ်နၢ်တဖၣ် ကီၢ်ခိၣ်မဘၣ်စၣ်မ့ၢ်ပှၤလၢ မ့ၢ်ပှၤသးပှၢ်လံဒီး တၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ်အဃိ တၢ်ဟ့ၣ်လီၤက့ၤမူဒါကမံးတံာ် ဒိၣ်တၢ်ယူးယီၣ် ဆူသုးခိၣ်ကျၢၢ်ဘိၣ်မြးဒီးကဲထီၣ်က့ၤကီၢ်ခိၣ် ဒီးကီၢ်ခိၣ်ခံထံၣ်ပဒိၣ် သးပံး, နဲၣ်ရွဲၣ်ဘိၣ်မီၢ်မီၢ်, နဲၣ်ရွဲၣ်သဃဲဘိၣ်သါအီၣ်, ကူၣ်သ့ဆလါဝဲၤကျိၤခိၣ် ပဒိၣ်ဘၣ်သ့ၣ်, ဆူၣ်ချ့မီၤစၢၤဝဲၤကျိၤခိၣ် ပဒိၣ်ဆါလ့ၣ်, သူဖျါဝဲၤကျိၤခိၣ် အူစိအီၣ်, စၢၤထါဝဲၤကျိၤခိၣ် ပဒိၣ်မၠၣ်မီၢ်, တၢ်ကရၢကရိဝဲၤကျိၤခိၣ် ဖုစကီၤလၢၢ်တီ, ဝံစိာ်တီဆှၢဝဲၤကျိၤခိၣ် ပဒိၣ်ဂ့ၤဒွဲ ပဒိၣ်ဂ့ၤဒွဲဘှါတဖၣ်လီၤ. ဆီလီၤပာ်လီၤက့ၤတၢ်ပၢတၢ်ပြးတၢ်ဖံးတၢ်မၤဝဲၤကျိၤတဖၣ် ဒီးတၢ်ကရၢကရိဒီးပှၤမၤသိၣ်မှံတၢ်ဖံးတၢ်မၤသ့ၣ်တဖၣ်, ကရၢကရိတၢ်မၤဂုၤထီၣ်ပသီဒီးအဂုၤအဂၤတဖၣ်ဒီးဖဲမၤနၢၤပျီဝဲၤလီၢ်ခိၣ်သ့ၣ်န့ၣ်လီၤ. လါမ့ၤအသီ 10, 1976 နံၣ် တၢ်ကရၢကရိဒုးအိၣ်ထီၣ်က့ၤဝဲဒၣ် လီၤတံၢ်လီၤဆဲးက့ၤဝဲဒၣ် NDF ဖဲမၤနၢၤပျီ ဒီးကရၢကရိ ခိၣ်မ့ၢ်ဝဲဒၣ်မဘၣ်စၣ် ကရၢကရိအဖုခွံဖု လၢအမ့ၢ်ကညီကဆ့ယိၤပအိၣ် ရၢခၢၣ် ကယၤမိၢ်ကရံနံၤတဖၣ်န့ၣ်လီၤ. ပလီၢ်တဖၣ်န့ၣ်လီၤ. အိးထီၣ် NDF သုးကျိၤတဖၣ်ဒီး နီၤဖးလီၤသိၣ်မှံသုးကရူၢ်တဖၣ် ဟူးဂဲၤဝဲလၢတၢ်ဒုးတၢ်ယၤ လၢကလုာ်ဒူၣ်ဟီၣ်ကဝီၤတဖၣ်အပူၤန့ၣ်လီၤ. တၢ်ပၢတၢ်ပြးဒီးတၢ်မၤတၢ်ကရၢကရိ တၢ်မၤသုးက့ဝီၤ တၢ်မၤလဲၤထီၣ်လဲၤထီတဖၣ်ဖဲ 1977 တုၤလၢ 1983 နံၣ်အတီၢ်ပူၤ, စးထီၣ်လၢ 1970 တုၤလၢ 1983 နံၣ် KNU အိးထီၣ်တြဲၤတဖၣ် ကျိၣ်စ့တၢ်ဟဲနုာ်အါဂီၢ်ဂီၢ်လၢတြဲၤတဖၣ် ဒ်အမ့ၢ် စီၤထၣ်သီလဲထၣ်, မဲၢ်လးထၣ်, မဲၢ်သဝီ, မီၤဖိက့ၤ, မဲၢ်တရံး, ကီၢ်မူရၤ, ပလူဃိၣ်သၢဖျၢၣ်, နးအ့ဒီးမီၣ်တီၣ်တဖၣ်, ဒီးပှၤကၤတၢ်ဖိတဖၣ်ဟဲနုာ်အါမးအဃိ တၢ်ပၢၢ်ဆၢတၢ်ဖံးတၢ်မၤတဖၣ် လဲၤထီၣ်လဲၤထီဆူၣ်ထီၣ် ဂုၤထီၣ်ပသီထီၣ် ကျၢၤထီၣ်ဝဲဒၣ်ဒိၣ်မးန့ၣ်လီၤ. လါမၢ်ၡး 1977 နံၣ် ဒုးအိးထီၣ် တၢ်ဒုးဒါထီၣ်ဒွဲဒၣ်ကီၢ်မူရၤ တြဲၤလီၤလံ လၢတၢ်ဒုးဖးဒိၣ် ဒီးခးစိဝဲကျိဖးဒိၣ် 120 မမ လၢမၠးဝတံၣ်ထီၣ် ဒီးထီၣ်ဒုးစ့ၢ်ကီးဝဲတြဲၤတၢ်မဲာ်ညါ လၢခီၣ်လၢသုးကျိၤဒိၣ်ဖိတဖၣ် ဘၣ်ဆၣ်ထီၣ်ဝဲတန့ၢ်ဘၣ်. ဖဲန့ၣ်သ့ၣ်အတၢ်မၤတဖၣ်လၢဘၣ်တၢ်စးထီၣ်မၤဒီးတၢ်ဟဲနုာ်အါဂီၢ်ဂီၢ်ဖဲလၢမၤနၢၤပျီကၠိ, KNLA သုးက့သုးရ့ၣ်တဖၣ် ဒုးအိးထီၣ်တၢ်ဒုးဖးဒိၣ် ဒီးတၢ်ဒုးဖိဒီးတၢ်ဒုးစဲးပြဲး သုးခိၣ်ကျိ သုးခိၣ်ကျိ ဒီးသုးကျိတၢ်ဒုးတဖၣ်န့ၣ် အါမးအဃိ မၤလီၤဘှံး မၤသဘှ့ဒၣ်ဒုၣ်ဒါအါမးန့ၣ်လီၤ. လါစဲးပထ့ဘၢၣ် 28 သီ 1980 နံၣ် ဒုၣ်ဒါထီၣ်ဒုးဒၣ်မဲာ်သဝီတြဲၤ ဒီးဟူးဂဲၤဝဲဒၣ်လၢဟီၣ်ကဝီၤအါဘ့ၣ်အပူၤန့ၣ်လီၤ. လါနိၣ်ဝ့ဘၢၣ် 1982 နံၣ် လါယနူၤအါရံၤ တုၤလီၤလၢ 1983 နံၣ် တၢ်ဟ့ၣ်လီၤခၢၣ်သး ထံရူၢ်ကီၢ်သဲး တၢ်မၤလိမၤနၢၤပျီ ကၠိခိၣ် မ့ၢ်ဖုစကီၤလၢၢ်တီဒီး လီၤခၢၣ်သးခိၣ်နၢ် အါဂၤဝဲထီၣ်တၢ်မၤလိ ဖဲလၢကီၢ်ရ့ၣ်ကိးဘ့ၣ်ဒဲး ခဲလၢာ်ပှၤ 200 ဘျဲၣ် လါအီးကထိဘၢၣ် 24 သီ 1983 နံၣ် KNLA လဲၤဖီၣ်န့ၢ်ပှၤဖြၣ်စ့ၣ်ဒီမါ ပှၤဖြၣ်စ့ၣ်ဒီမါဝၤခံဂၤ လၢမ့ၢ်ကလ့ ပျံၤတၢ်မ့ၢ်စဲးယိၤ စဲးဖီကဟၣ်အပူၤဒီး ဟဲက့ၤစိာ်ဝဲ ဟဲစိာ်ဝဲဒီး ဘၣ်တၢ်ရၤလီၤလၢတၢ်ကစီၣ်လၢဟီၣ်ခိၣ်ဒီတဘ့ၣ်ဒီးပသ့ၣ်ညါဘၣ်န့ၣ်လီၤ. 1983 KNU ရၤလီၤတၢ်ကလုၢ် broadcast station ဖဲမီၢ်ဖိက့ၣ် ပှၤတီခိၣ်ရိၣ်မဲ ပဒိၣ်စီၤတီ ပဒိၣ်ကျိာ်ထူတဖၣ်န့ၣ်လီၤ. ဒုၣ်ဒါထီၣ်ဒုး ထံဆၢကီၢ်ဆၢတဖၣ်ခဲလၢာ် 1984 တုၤ 1987 လၢသၢနံၣ်အတီၢ်ပူၤ 1984 လါယနိၣ်ဝါရံၤ 31 သီ ဒုၣ်ဒါထီၣ်ဒုးမဲၢ်သဝီ မဲၢ်သဝီတြၢၤ လီၤဆူဒုၣ်ဒါစုပူၤန့ၣ်လီၤ. 1984 လါယနိၣ်ဝါရံၤ 31 သီ မဲၢ်သဝီတြၢၤလီၤက့ၤဝဲဒၣ်ဆူဒုၣ်ဒါစုပူၤန့ၣ်လီၤ. ဒုၣ်ဒါထီၣ်တၢ်ဒုးအဆၢကတီၢ် တၢ်လီၢ်လၢ တၢ်လီၢ်ကိးတီၤဒဲး ဒုးမၤန့ၢ်တြဲၤအါဘ့ၣ် လၢအိၣ်သိၣ်လီၤအသးလၢကီၢ်ဆၢတဖၣ်န့ၣ်လီၤ. လါအီးကၠ 26 သီ 1984 တၢ်ဒုးလီၤကီၢ်မူရၤဆူ တၢ်ဒုးလၢကီၢ်မူရၤဆူၣ်အဆၢကတီၢ် ကဘီယူၤလၢ ဘင်္ဂလားဒေ့ရှ် တဘ့ၣ်ဟဲယူၤခီတြဲၤ ပှၤခးလီၤတဲာ်အီၤလၢယိၤကီၢ်တကပၤ စိာ်ဃုာ်ဒီး စ့ၢ်ဂီၤမုၢ်ဂီၤပၤ တၢ်တယၤလၢကမၤ အတၢ်မၤဘၣ်ထွဲလၢကသံၣ်မူၤဘှီးလီၤ. ပှၤဘၣ်ကီဘၣ်ခဲတဖၣ် နုာ်လီၤလၢကီၢ်ကၠီၣ်တဲၣ်အပူၤ လၢဒဲကဝီၤတဖၣ် ရှိကျိ ချၢၣ်ခိၣ်ဘီနီၣ် လၢပီၢ်ဟၢ ဟ့ကလိာ်ဒီး ခွ့ကလိာ် ဃ့ကလိာ် ဒီးတၢ်လီၢ်အါတီၤန့ၣ်လီၤ. ပသုးတဖၣ်အတၢ်ဟူးတၢ်ဂဲၤလၢသုးကျိၤတၢ်မဲာ်ညါလီၤစှၤဒီး အါတက့ၢ်ဘၣ်ဟဲက့ၤဂၢၢ်က့ၤတြဲၤလၢကီၢ်ဆၢတဖၣ်န့ၣ်လီၤ. 1984 ဖ့ၤဘြူၤအါရံၤ 1984 လါဖ့ၤဘြူၤအါရံၤ KNU Radio Station ဘၣ်တၢ်သုးပှ့ၤအလီၢ်လၢမီၢ်ဖိက့ၣ်ဆူတၢ်လီၢ်အဂၤန့ၣ်လီၤ. ဖဲ1984 လါဖ့ၤဘြူၤအါရံၤတနံၤန့ၣ် မီၢ်ဖိက့ၣ် broadcast station သ့ၣ်တဖၣ် ဘၣ်တၢ်ဆီတလဲကွံာ်အလီၢ် ခီဖျိအိၣ်ဖဲန့ၣ်တသ့လၢၤဘၣ်, ခီဖျိတၢ်ဟံးတၢ်ဘံၣ်တၢ်ဘၢတန့ၢ်လၢၤဘၣ်န့ၣ်လီၤ. ဖ့ၤဘြူၤအါရံၤ သီ 20, 2000 လါဖ့ၤဘြူၤအါရံၤ 1984 န့ၣ်န့ၣ် ဒုၣ်ဒါထီၣ်ဒုးန့ၢ်ဝဲဒၣ် မီၢ်ဖိက့ၣ်အတြဲၤန့ၣ်လီၤ. မီၢ်ဖိက့ၣ် ဖဲလါဖ့ၤဘြူၤအါရံၤသီ 20 န့ၣ် ဒုၣ်ဒါမၤန့ၢ်က့ၤဝဲဒၣ်ပမီၢ်ဖိက့ၣ်အတြဲၤန့ၣ်လီၤ. 1984 နံၣ်အပူၤ ဒုၣ်ဒါထီၣ်ဒုးဝဲဒၣ် ကီၢ်မူရၤအတြဲၤ လၢတၢ်ဒုးဆူၣ်ဆူၣ်ကလဲာ် ဒုးလၢတၢ်မဲာ်ညါတနံၤ ခီထံကျိဒီးဒုးလၢယိၤကီၢ်တကပၤ ဒီးတနံၣ်ကျိာ်တၢ်ဒုးဖိတၢ်ဒုးဖးဒိၣ် ကဲထီၣ်အါဘျီဒီး ပှၤမၤန့ၢ်ဒုၣ်ဒါကျိဂီၢ်မုၢ်ဂီၢ်ပၤန့ၣ်လီၤ. မ့မ့ၢ်လၢမီၢ်ဖိက့ၣ် ကီၢ်မူရၤတြဲၤဒီးဘၣ်တၢ်ခီၣ်တုၤဝဲဒုၣ်ဒါအါဂီၢ်ဂီၢ်ဒီးဒုၣ်ဒါန့ၣ်န့ၣ် ထီၣ်ဝဲတန့ၢ်ဘၣ်န့ၣ်လီၤ. ကီၢ်ပယီၤပူၤ ကမျၢၢ်ဃ့ထီၣ် democracy တၢ်ခွဲးတၢ်ယာ် 1988 အဝဲန့ၣ်န့ၣ် ပသ့ၣ်ညါဝဲလၢ အီၣ်ဆၣ်စူၣ်ကံၣ် တၢ်ဖံးတၢ်မၤလၢပကိးဝဲလၢ ကျောင်းသား သ့ၣ်တဖၣ်န့ၣ်လီၤ. လါယူၤ 1988 နံၣ် KNU ဒီးမုၢ်ကီၢ်သီ NMSP ဒုးလိာ်အသးလၢဃိာ်သၢဖျၢၣ်တြဲၤ အဆၢကတီၢ်န့ၣ်လီၤ. 8 လါ 8 သီ 1988 ကမျၢၢ်ကၠိဖိ သီဘူၣ်သီခါ ပှၤပတီၢ်ထီၣ်ပှၤကလုာ်ကလုာ်ဃ့ထီၣ် democracy ခွဲးယာ် လၢကီၢ်ပယီၤပူၤ နတဝ နဝတ နတဝ နဝတ သုးခးသံပှၤကၠိဖိဒီးကမျၢၢ်ဒီး သီဘူၣ်သီခါဂီၢ်မုၢ်ဂီၢ်ပၤ မၤဆလၤ ပၣ်တံၣ်လီၤပှီၢ် န့ၢ်ဝ့ စ့လွံၢ် မီမီ ဖိဒိၣ်လီၤပှီၢ်ကွံာ် လါ September 18 သီ နဝတ ထီၣ်ဟံးန့ၢ်တၢ်စိတၢ်ကမီၤ မ့ၢ်ဟါလၢ 1962 နံၣ် ဟံးဝဲတဘျီလံ, ကကဲဒီးဟံးန့ၢ်ကဒီးသီတဘျီဒီးလံ 1918 သီ နဝတ ထီၣ်ဟံးန့ၢ်ဝဲဒၣ်တၢ်စိတၢ်ကမီၤ 1988 န့ၣ်လီၤ. ပှၤကၠိဖိဒီး democracy ကရူၢ်ကရၢတဖၣ် ဟဲဃ့ၢ်ထီၣ်ဆူတၢ်ပၢၢ်ဆၢဟီၣ်ကဝီၤပူၤဒီး ဝဲ KNU တဖၣ် ပတူၢ်လိာ်အဝဲသ့ၣ်ဒီးဆီၣ်ထွဲမၤစၢၤအဝဲသ့ၣ် လၢကျဲအဘိန့ၣ်လီၤ. လါနိၣ်ဝ့ဘၢၣ် 2 သီ 1987 နံၣ် တၢ်ကရၢကရိဒုးအိၣ်ထီၣ်ဝဲဒၣ် ABSDF ဖဲကီၢ်မူရၤ အဆၢကတီၢ်န့ၣ်လီၤ. လါနိၣ်ဝ့ဘၢၣ် 18 သီ 1988 နံၣ် တၢ်ကရၢကရိဒုးအိၣ်ထီၣ်ဝဲဒၣ် DAB ဖဲမဲာ်တရံး တၢ်ပညိၣ်မ့ၢ်ကလုာ်ဒူၣ်တဖၣ် democracy ဂံၢ်ဘါတဖၣ် ပာ်ဖှိၣ်ထီၣ်အသးလၢတၢ်ဒုးလီၤပှီၢ်သုးမီၤစိရိၤ democracy သနူ လၢကအိၣ်ထီၣ်က့ၤဝဲဒၣ် ဒီးတၢ်မုာ်တၢ်ခုၣ်ကဒိၣ်ထီၣ် ဒီးတၢ်သူၣ်ထီၣ်ဖဲ တၢ်သူၣ်ထီၣ် federal ကီၢ်စၢဖှိၣ် ကရၢခဲလၢာ်ကပာ်ဖှိၣ်ထီၣ်အသး အသးအိၣ်ဝဲဒၣ်အဖု 20 န့ၣ်လီၤ. အဝဲအံၤမ့ၢ်တၢ်လၢပကြၢးဆိကမိၣ်သက့ၤတခါ ဘၣ်တၢ်မၤတုၤမုၢ်မဆါတနံၤညါန့ၣ်လီၤ. ဘၣ်ဃး democracy ဒီး democracy တၢ်ကတိၤလၢ democracy ဟဲကၢ်လီၤအသးဖဲလဲၣ်န့ၣ် ပသ့ၣ်ညါန့ၣ်လီၤ. ပမၤလိတၢ်ပၢၢ်ဆၢကၢ်ထီၣ်လၢအခီၣ်ထံးတုၤလီၤလၢခဲခဲအံၤနီၤ ကၢ်ထီၣ်ဖဲ 1988 ဝဲအံၤမး democracy ဟဲပၢၢ်ထီၣ်က့ၤဝဲဒၣ် ဖဲမၤနၢၤပျီ ဝံၤအလီၢ်ခံဒီးတြဲၤအါဘ့ၣ်လီၤက့ၤဝဲဒၣ် 1988 ဖဲကၠီသးဟဲထီၣ်ဝဲအဆၢကတီၢ်အံၤန့ၣ်လီၤ. ထံရူၢ်ကီၢ်သဲးတၢ်ဟူးတၢ်ဂဲၤဆူၣ်ထီၣ် KNU Congress အဝီ 10 ဖဲ 1989 နံၣ် တုၤလီၤလၢ 1992 နံၣ် ကီၢ်ပယီၤထံရူၢ်ကီၢ်သဲးကရၢအါဖု သူၣ်လီၤဆီလီၤဝဲဒၣ်ဖဲမၤနၢၤပျီ သိၣ်မှံတၢ်ကရၢအါဖုဟဲထီၣ်လဲၤထီၣ်လဲၤထီဝဲဒၣ်ဒီး မၤသကိးတၢ်ဖဲန့ၣ်န့ၣ်လီၤ. ဒုၣ်ဒါထီၣ်ဒုးဝဲဒၣ်တြဲၤဖးဒိၣ်တဖၣ် ဒီးကီၢ်ဆၢတၢ်လီၢ်တဘျုးတီၤလၢကီၢ်ပူၤတၢ်လီၢ်အါတီၤတြဲၤတဖၣ်လီၤကွံာ်ဆူဒုၣ်ဒါစုပူၤ တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်န့ၣ်လီၤ. လါအ့ဖြ့ၣ် 5 သီ 1989 နံၣ် KWO ဘၣ်တၢ်ကရၢကရိထီၣ်ဖဲမၤနၢၤပျီ လါမ့ၤ 23 သီ 1989 နံၣ် KYO ဘၣ်တၢ်ကရၢကရိ အိၣ်ထီၣ် တၢ်ကရၢကရိဒုးအိၣ်ထီၣ်ဖဲမၤနၢၤပျီ လါဒံၣ်စဲဘၢၣ် 27 သီ 1987 နံၣ် ဒုၣ်ဒါထီၣ်ဒုးမၤန့ၢ်ပလူတြဲၤ လါမ့ၤ 27 သီ 1990 မ့ၢ်ဒၣ်ကီၢ်ပယီၤဒီဘ့ၣ်တၢ်ဃုထၢအမူးဖးဒိၣ် NLD မၤနၢၤတၢ်ဃုထၢတဘျီအံၤ 82 မျးကယၤ SNLD မ့ၢ်တၢ်ကရၢခံဖုတဖုလၢ ဘၣ်တၢ်ဃုထၢတဘျီအံၤ မ့ၢ်တၢ်ကရၢခံဖုတဖုလၢတၢ်ဃုထၢတဘျီအံၤန့ၣ်လီၤ. နအဖ တဟ့ၣ်လီၤတၢ်စိတၢ်ကမီၤလၢကရၢလၢအမၤနၢၤတၢ်တဖုအစုပူၤဒီး ဟ့ၣ်တၢ်ခွဲးတၢ်ယာ်လၢ ဟ့ၣ်တၢ်ခွဲးတၢ်ယာ်လၢတၢ်ကိးဘျီဘျီဒီးတၢ်အိၣ်ဖှိၣ်တၢ်ကရၢကရိထီၣ်အသးဘၣ်. နအဖ ဖီၣ်ဃံးအါထီၣ် NLD ခၢၣ်စးဒီး ဘျီၣ်ဒိၣ်ခၢၣ်စးလၢအမၤနၢၤတၢ်တဖၣ်အဃိ ဘျီၣ်ဒိၣ်ခၢၣ်စးဒီးထံဖိကီၢ်ဖိဃုထၢထီၣ်အီၤတဖၣ် မၤက့ၤထံရူၢ်ကီၢ်သဲးအတၢ်မၤလၢကီၢ်ပူၤတသ့လၢၤဘၣ်အဃိ ဟဲဃုာ်တၢ်ဆူတၢ်ပၢၢ်ဆၢအကီၢ်ပူၤဒီးဆီလီၤအသးလၢမၤနၢၤပျီဖဲန့ၣ်န့ၣ်လီၤ. လါဒံၣ်စဲဘၢၣ် 18 သီ 1990 နံၣ် ဦးစည်ဝင်း ဒီးဘျီၣ်ဒိၣ်ခၢၣ်စးတဖၣ် ကရၢကရိဒုးအိၣ်ထီၣ်ဝဲဒၣ် NUG NCGUB ပဒိၣ်ဖဲမၤနၢၤပျီ ဒီးပ KNU ဆီၣ်ထွဲမၤစၢၤဝဲသ့ၣ်န့ၣ်လီၤ. 1991 နံၣ် နအဖ ထီၣ်ဒုးဝဲဒၣ်တၢ်ပၢၢ်ဆၢလီၢ်ကဝီၤလၢသကုၤဆးတၢ်လၢကီၢ်သူလ့ၤအပူၤန့ၣ်လီၤ. လါနိၣ်ဝ့ဘၢၣ် 18 သီ တုၤလီၤလၢလါဒံၣ်စဲဘၢၣ် သီ 30 1991 နံၣ် KNU Congress ဝီ 10 ဘၣ်တၢ်မၤဖဲမၤနၢၤပျီ တၢ်ဃုထၢထီၣ်ကရၢခိၣ်သုးခိၣ်ကျၢၢ်ဘိၣ်မၠး ကရၢခိၣ်ခံ ပဒိၣ်သးအီၣ် နဲၣ်ရွဲၣ်သကျၢပဒိၣ်ဘးသ့ၣ် နဲၣ်ရွဲၣ်ခိၣ်ကျၢၢ်သဃဲ တၢပဒိၣ်စၢ်လ့ၣ် နဲၣ်ရွဲၣ်သကျၢခံ သုးခိၣ်ကျၢၢ်မီၢ်မီၢ် ကူၣ်သ့ဝဲၤကျိၤခိၣ် ပဒိၣ်ရွှ့ၣ်ယၣ်ဟဲ ထံဂုၤကီၢ်ဝဲၤကျိၤခိၣ် Doctor Marta Doctor Marta ခိသွဲဝဲၤကျိၤခိၣ် ပဒိၣ်ကျိာ်ထူ သ့ၣ်ပှၢ်ဝဲၤကျိၤခိၣ် ပဒိၣ်အီၣ်ဆါ သူၣ်ဖျးဝဲၤကျိၤခိၣ် ပဒိၣ်စိအီၣ် တၢ်ကရၢကရိဝဲၤကျိၤခိၣ် ပဒိၣ်ကီၢ်စိဒီး ဝဲၤကျိၤခိၣ်အဂၤတဖၣ်န့ၣ်လီၤ. လါယနူၤအါရံၤ 1 သီ 1999 နံၣ် နဝတထီၣ်ဒုးထွံၣ်ဖးဝံၤကၠိလၢတၢ်ဒုးဖးဒိၣ် ဟီၣ်ကဝီၤလၢအအိၣ်ပူၤဖဲမၤနၢၤပျီဝဲၤလီၢ်ခိၣ်သ့ၣ်တဖၣ်န့ၣ်လီၤ. လါယူၤလံ သီ 30 1999 နံၣ် မၤနၢၤပျီအတၢ်အၢၣ်လီၤကရၢဖးဒိၣ်လွံၢ်ဖုလၢအမ့ၢ် DAB, NCGUB, NLD, LA, NDF တဖၣ် ဒီးတၢ်အၢၣ်လီၤအီလီၤအတၢ်ပညိၣ်မ့ၢ်ဒ်သိး ကဒုးလီၤပှဲၤသုးမီၤစိရိၤဒီးသူၣ်ထီၣ် democracy သနူ တၢ်ထဲသိးတုၤသိးဒီးတၢ်ခွဲးတၢ်ယာ်တၢ်သူၣ်ထီၣ် federal ကီၢ်စၢဖှိၣ်အဂီၢ်န့ၣ်လီၤ. လါစဲးပထ့ဘၢၣ် 22 သီ 1992 နံၣ် တၢ်ဒုးအိၣ်ထီၣ် NCUB ဒ်အမ့ၢ် ကရၢလၢအတီခိၣ်ရိၣ်မဲသိၣ်မှံၤ ကရၢခဲလၢာ်အဒိၣ်ကတၢၢ် နံၣ်ဘူးကလၢာ် လၢနံၣ်ဘူးကလၢာ် နဝတပတုာ်ထွံၣ်ဖးဝံၤကၠိတၢ်ဒုး ဘိးဘၣ်ရီလီၤဝဲလၢ ပတုာ်တၢ်ဒုး KNU မ့ၢ်လၢအဲၣ်ဒိးမၤတၢ်မုာ်တၢ်ခုၣ်ဒီးကလုာ်ဒူၣ်တဖၣ်အဃိန့ၣ်လီၤ. တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ်တၢ်ထီၣ်ဒုးထွံၣ်ဖးဝံၤကၠိန့ၣ် အသုးတဖၣ်ဘၣ်ဒိဘၣ်ထံးအါမးဒီး ဒုးဝဲတန့ၢ်လၢၤဘၣ်ဒီး ထုးထီၣ်ဝဲဒၣ်လံာ်န့ၣ်န့ၣ်လီၤ. ဒီးမၢဆူၣ် မၢစိၤပှၤဝံတၢ် ဒီးပှၤမၤ ပှၤဘၣ်ဒိ ပှၤခွဲးပှၤ မၤဘၣ်ဒိပှၤခွဲးပှၤယာ်အဖီခိၣ် တၢ်ကစီၣ်သန့တဖၣ်ရၤလီၤအသး ဒီးတၢ်ဂ့ၢ်တၢ်ကျိၤတဖၣ်အိၣ်အါမးအဃိန့ၣ်လီၤ. နဝတ ပတုာ်တၢ်ဒုးဒီး KNU အခါ DKBA ကဲထီၣ် 1993 တုၤလၢ 1997 94 နံၣ် 1993 နံၣ်အထီၣ် နဝတ ပျဲလီၤ အဲၣ်ဒရူမၠါဟါ လၢကဟဲလၢမၤနၢၤပျီ ဟဲထံၣ်လိာ်ဒီး KNU ခိၣ်နၢ်တဖၣ်လၢကလဲၤထံၣ်လိာ် ဒီးစံးကတိၤတၢ်ဒီး နဝတ အဂီၢ်န့ၣ်လီၤ. လါယနူၤအါရံၤ 1993 နံၣ် တၢ်ဒုးအိၣ်ထီၣ်ဝဲဒၣ် KORD လၢတၢ်ကတိၤစၢၤမၤစၢၤပှၤဘၣ်ကီဘၣ်ခဲအဂီၢ်န့ၣ်လီၤ. ကဲ ပကပာ်စၢၤဖဲဒီး ပကတဲသကိး တစဲးဖိ ဒ်သိးလၢ ပှၤကနၢ်ပၢၢ် ဘၣ်မနုၤဝဲဒၣ်လၢ အဝဲဒၣ် အဲၣ်ဒူမၠါဟါ ကဘၣ်ဟဲတုၤဝဲဒၣ်လၢမၤနၢၤပျီလဲၣ်. ဒီးကဘၣ်မ့ၢ်ဝဲဒၣ်တၢ်ဂ့ၢ်သ့ၣ်တဖၣ် ပကြၢးသ့ၣ်ညါဝဲဒၣ်န့ၣ်လီၤ. ပယီၤပျဲထီၣ်ဝဲဒၣ် အရူမၠဟၣ် လၢကဟဲဝဲဒၣ်လၢမၤနၢၤပျီဒီးထံၣ်လိာ်သးဒီး KNU ခိၣ်နၢ်တဖၣ်, ဘၣ်မနုၤပယီၤပျဲထီၣ်ဝဲဒၣ်ဘူးန့ၣ်လဲၣ်. ဘၣ်မနုၤလၢပယီၤပျဲထီၣ်ဘူးန့ၣ် ခီဖျိလၢ 1988 ကၠိဖိသ့ၣ်တဖၣ်ဟဲထီၣ်အါဒီး ပ KNU ခိၣ်နၢ်တူၢ်လိာ်အီၤအဃိန့ၣ်ဒီး လၢခံပယီၤလၢကပျဲထီၣ်ပှၤတဂၤဂ့ၤတဂၤဂ့ၤန့ၣ် တမ့ၢ်တၢ်ကီတၢ်ခဲလၢအဝဲဒၣ်အဂီၢ်လၢၤဘၣ်. ခီဖျိလၢ ပယီၤဟဲအိၣ်ပာ်လံ, ဒီးပယီၤထီဘိန့ၣ် ပသ့ၣ်ညါလီၤ ပယီၤန့ၣ်ဟဲထီၣ်န့ၣ်ဒီးအိၣ်ဒီးအဂ့ၢ်ဒီးအအၢဒီး သးလိၤဒီးအသးက့ၣ်သ့ၣ်တဖၣ်န့ၣ်လီၤ. ပှၤတဂ့ၤခဲလၢာ် ပှၤတအၢခဲလၢာ်ဘၣ်, ဒ်သိးပတဲတ့ၢ်န့ၣ်လီၤ. နာ်က့တနံၤညါဟီန့ၣ်န့ၣ် ပကကွၢ်က့ၤတၢ်မၤလိသကိးဝဲဒၣ် ပကညီထံရူၢ်ကီၢ်သဲးလၢအလဲၤပူၤကွံာ်ဝဲ မုၢ်တနံၤ အါစုအါဘျီဝဲဖိသၣ်သူၣ်ဘီၣ်သးစၢ် ပဆိကမိၣ်လၢညါဖုဘိၣ်မၠးန့ၣ်က့ ကဒုးထံဒုးကီၢ်ပှၤဂၤအံၤလီၤ. နာ်က့တမ့ၢ်ပကွၢ်လၢတၢ်ပၢတၢ်ပြးဟီၣ်ကဝီၤ democracy အပာ်လီၤဝဲဒၣ်တၢ်ဘျၢဝဲန့ၣ်ဒီး လၢဖုဘိၣ်မၠး အပဒိၣ်ပပှၢ်လၢအိၣ်လၢအကပိာ်ကပၤ ဒီးပှၤမၤသကိးတၢ်ခဲလၢာ်ခဲဆ့န့ၣ်ဒီး ဘၣ်မနုၤလၢဘၣ်လဲၤတူၢ်လိာ်ဝဲဒၣ်ပယီၤ, ပကတဲတ့ၢ်ဘၣ်လၢ ရှံလ့လိဟဲထီၣ်ဒီး ပှၤအါဖုအါဂီၢ်ဒီးသကိးသူရၤကီၢ်ပယီၤဒီတဘ့ၣ်ညါ တၢ်ထဲသိးတံၤသိး democracy ဒီးဘၣ်မနုၤဘၣ်လဲၤတူၢ်လိာ်ဝဲဒၣ်လဲၣ်ခါန့ၣ်န့ၣ် တၢ်မိၣ်သ့ၣ်ညါသးလၢတၢ်တခါန့ၣ်တကဲ ဃုဘၣ်သးဃုဖးညီလံာ်လဲၢ်တဘ့ၣ်န့ၣ် မ့ၢ်တၢ်တူၢ်လိာ်တၢ်ရဲၣ်တၢ်ကျဲၤတခါန့ၣ် နာ်က့တၢ်ဝဲန့ၣ်ဟဲထီၣ်လၢပယီၤတၢ်ရဲၣ်တၢ်ကျဲၤဒီး ယဆိကမိၣ်သးဒီး ပပာ်ဒ့ၣ်ပာ်မၤပှၤတဂၤတသ့ဘၣ် ကဲတၢ်ကရၢဒီတဖုညါတၢ်ဂံၢ်ဆံးဘါစၢ်န့ၣ်လီၤ. KNU ဒီတဖုညါတၢ်ဂံၢ်ဆံးဘါစၢ်လၢလဲၤတူၢ်လိာ်ဝဲတၢ်တခါန့ၣ်လီၤ. အဃိဒီးပကွၢ်က့ၤဒီးကဒီးဖဲန့ၣ်န့ၣ် လၢဆူအလီၢ်ခံတပၤန့ၣ် အါတက့ၢ်ပှၤကတိၤဝဲဒၣ်ကီၢ်ပယီၤ federal ဒီးကလုာ်ဒူၣ်ဖိအါဂၤအါဖုကရၢပာ်ဖှိၣ်ဒီးလိာ်အသး နီၢ်ကီၢ်ကလုာ်ဒူၣ်ဖိန့ၣ် တမ့ၢ်ဟဲပာ်ဖှိၣ်အသိး ကဟဲမၤနၢၤ ကမၤနၢၤတၢ်ဒီးကသူၣ်ဒီးကီၢ်သူလ့ၤတမ့ၢ်ဘၣ်. ဟဲန့ၣ်ဒီးဒ်သိးလၢကဟံးန့ၢ်တၢ်ခွဲးတၢ်ယာ်ဒၣ်ဝဲ ပှၤဆီၣ်သနံးအီၤဒီး ဖဲန့ၣ် KNU န့ၣ် ခိၣ်နၢ်ဒီးမ့ၢ်ဂ့ၤ တၢ်ပၢတၢ်ပြးဂံၢ်ဆူၣ်ဘါဆူၣ် ဒီးပမ့ၢ်ကွၢ်လၢပပှၤကညီလၢညါအိၣ်ဒံးတဖုဒၣ်တၢ် ပမ့ၢ်ဘၣ်ကွၢ်ထဲပှၤကညီတခါမၤပှၤကညီတၢ်မၤန့ၣ်ဒီး တြဲၤသ့ၣ်တဖၣ်န့ၣ်အိၣ် တြဲၤဃ့ ပှၤဟဲဒုး ပှၤဟဲထီၣ်တန့ၢ်ဘၣ်. ကွၢ်မ့ၢ်ထံ ဒီးပဒုၣ်ဒါကမၤဝဲန့ၣ် ဖးကီဖးခဲညါ နာ်က့ပမ့ၢ်ကွၢ်ဒီးတုၤလၢပယီၤကလုာ်ဒူၣ်သ့ၣ်တဖၣ်ဟဲနုာ်လီၤဒီး ပှၤဆိကမိၣ်လၢ ပမ့ၢ်ပာ်ဖှိၣ်ဒီးသးပဂံၢ်ပဘါန့ၣ်ဆူၣ်ဒံးအလီၢ်ဒံးန့ၣ်ဒီး ဒီးပှၤဆိကမိၣ်တၢ်ဝဲန့ၣ် ပဒိၣ်ပပှၢ်န့ၣ် တူၢ်လိာ်တၢ်ဝဲန့ၣ်ဒီး တၢ်ပၢတၢ်ပြးန့ၣ် ပကဒုးသကိးအီၣ်သကိးပက နာ်က့ဒီး ကဒီးမုၢ်တနံၤအဝဲန့ၣ်ဒီး ပှၤကညီန့ၣ်ဒီး အပတီၢ်လီၤလီၤလီၤ အတြဲၤန့ၣ်လီၤကွံာ်လီၤကွံာ်ဝဲဒၣ် ခီဖျိလၢပတမၤပှၤကညီတၢ်မၤဘၣ်. ပဆိကမိၣ်လၢပှၤအါဂၤ ပမ့ၢ်ဃူဒီတဘ့ၣ် ကလုာ်ဒူၣ် ပမ့ၢ်ကဆၢထၢၣ်ပဂီၢ်န့ၣ်ဒီး ပဒုးဒုၣ်ဒါကလီၤပှီၢ် တမ့ၢ်ဒ်န့ၣ်ဘၣ်. တၢ်နီၢ်နီၢ်န့ၣ်ဒီး ပဘၣ်ကွၢ်က့ၤတၢ်စံၣ်စိၤတဲစိၤ ဖဲပှၤကညီဂဲၤဆၢထၢၣ်ထဲပှၤကညီ ဃူဃူဖိးဖိး မၤပှၤကညီတၢ်မၤန့ၣ်ဒီး တၢ်ခဲလၢာ်ခဲဆ့န့ၣ် ပမ့ၢ်တဲဒီး မ့တမ့ၢ်တၢ်လၢတၢ်ပှဲၤနာ်က့ဒီး မ့ၢ်တၢ်ဂၢၢ်တၢ်ကျၢၤဖးဒိၣ်တခါညါ. နာ်က့မုၢ်တနံၤလၢအဝဲ ဂဲၤဆၢထၢၣ် ဒီးကလုာ်ဒူၣ်အဂၤဟဲနုာ်လီၤပာ်ဖှိၣ်ဒီး ဒုးအိၣ်ထီၣ်ဝဲဒၣ်တၢ်ဆိကမိၣ်လၢအသီ, ဒီးဒုးထံၣ်ဒီးတၢ်ထံၣ်လၢအသီဒ်သိးလၢ ပယီၤလၢဟဲသီလီၤနုာ်ဝဲသ့ၣ်တဖၣ် ဒီးဟဲနုာ်လီၤဒီးတၢ်ကလုာ်ကလုာ် အဃိန့ၣ်ဒီး ပပှၤကညီ အသးသဟီၣ်လၢကမၤပှၤကညီအတၢ်မ့ၢ်ဂ့ၤဒီး ပှၤကညီအတၢ်မ့ၢ်တၢ်န့ၣ်ဒီးဟးထီၣ်ကွံာ်ဟးထီၣ်ကွံာ် တုၤလၢပှၤကညီအတၢ်မ့ၢ်တၢ်တီအတၢ်မ့ၢ်တၢ်ဟးထီၣ်ကွံာ်ဘျီန့ၣ်ဒီး နဃူနဖိးဖဲလဲၣ် ဃူဃူဖိးဖိးန့ၣ်ဒီး အကဲထီၣ်သးတသ့ဘၣ်. ဃုာ်ဒီး ပစှၤပမ့ၢ်ဃူ ဒီးပမ့ၢ်တီန့ၣ်ဒီး ပထံၣ်ဘၣ်လၢပပှၤကညီလၢညါန့ၣ်ဒီး အတၢ်အိၣ်အကျၢၤဒီးတြဲၤသ့ၣ်တဖၣ် မ့ၢ်ပမ့ၢ်ဘၣ်ကွၢ်တၢ်စံၣ်စိၤတဲစိၤန့ၣ် ပှၤခိၣ်တြဲၤသ့ၣ်တဖၣ်ကဲဒိၣ်ကဲပှၢ်ဒီဒူၣ် မၤအီၣ်ဒၣ်ကဘျံးကဘျၣ်ဒီဒူၣ် နာ်က့ဒီးပမ့ၢ်ဘၣ်ကွၢ်န့ၣ် အဃံဒံးအကျၢၤဒံး ပှၤကလုာ်မူသ့ဒီးတၢ်ဘံၣ်တၢ်ဘၢခဲလၢာ်ခဲဆ့န့ၣ်ဂၢၢ်ကျၢၤဒံး တုၤလၢပှၤတူၢ်လိာ်ကဒါက့ၤပယီၤပှဲၤပှဲၤ ဒီးကမၤသကိးကဒုးသကိးအီၣ်သကိးဘျီန့ၣ်ဒီး ပထံၣ်ဘၣ်လၢ အဝဲဒၣ် ပှၤကညီန့ၣ်လီၤဝဲဒၣ်န့ၣ်လီၤ. ဒီးမၤမၤမၤပှၤကညီတၢ်ပၢၢ်ဆၢအံၤဒီး ဟဲက့ၤဃံဒီးဃံဒီး တကဲတကဲဒီးလဲၤမူသ့ ပမ့ၢ်ဟဲက့ၤတုၤကဒါလၢ NCA အဆၢကတီၢ်ကဒါ မ့ၢ်ဒၣ်တၢ်တမံၤဃီန့ၣ်လီၤ. 2021 လၢတၢ်ကးထီၣ်ဟံးန့ၢ်က့ၤ တၢ်ဆိကမိၣ် ဒုၣ်ဒါတဖုဃီလီၤ တရၢဃီတခါဃီလီၤ. လၢဟဲထီၣ်လၢညါလီၢ်ခၢၣ်သးဒီးက့ၤလီၤကဒါက့ၤဒီး ဟဲထီၣ်ဂ့ၤလၢအဖိအလံၤတဆှီဒီး တမံၤဃီလီၤ အဝဲက့ၤက့ၤဒီး ဒီးပမ့ၢ်ထံၣ်ဘၣ်လၢပယီၤလၢဟဲထီၣ်တဝီညါအံၤန့ၣ်န့ၣ် အဖျါဝဲဒၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ပှၤကညီထီၣ်န့ၢ်တၢ်အါမးလၢဟီၣ်ကဝီၤပူၤ ပှၤကညီက့ၤမၤန့ၢ်က့ၤဝဲဒၣ်အိၣ်အါမးတဘျုးတီၤညါ ပကွၢ်န့ၣ်ဒီး ဖျါသိၣ်မံသးမုာ် နာ်က့ဒီးတၢ်လီၢ်တၢ်ကျဲလၢပှၤထီၣ်န့ၣ် တၢ်လီၢ်ပှၤ control တန့ၢ်နီတတီၤဘၣ်. ပဘၣ်သ့ၣ်ညါတခါ ပှၤမၤတန့ၢ်ဘၣ် ဒီးပှၤဆှၢလီၤတၢ်ဘံၣ်တၢ်ဘၢထံဖိကီၢ်ဖိကမျၢၢ်အဂီၢ်တအိၣ်နီတခါဘၣ်. စခါလၢပှၤထီၣ်န့ၢ်အီၤန့ၣ် သဝီလၢပတၢ်ကပၤဖဲမး က့ၤမံတဘူၣ်ဒံးဘၣ်. အဃိန့ၣ်န့ၣ် ပကွၢ်ဒီးပကဆိကမိၣ်မၤလိန့ၢ်သကိးတၢ် ပတၢ်မၤလိပ history နီၣ် က့ၤ repeat ဝဲဒၣ် အသးတဘျီဝံၤတဘျီ တဘျီဝံၤတဘျီ ပတၢ်စံၣ်စိၤတဲစိၤန့ၣ် ဟဲက့ၤကဒါလီၤ ပတၢ်ကမၣ်န့ၣ် ဟဲက့ၤဖဲအလီၢ်လီၢ် မၤမၤဒ်န့ၣ်ဒ်တမ့ၢ်ဘၣ်. အဃိန့ၣ်ဒီး အနီၢ်ကီၢ်န့ၣ်ဒီး ကြၢးလၢမၤလိန့ၣ် ပယီၤလၢဟဲထီၣ်ဝဲနီၤ ကဘၣ်ကဲထီၣ်ပှၤကီၢ်သူလ့ၤဖိခဲလၢာ်ခဲဆ့လီၤ. ဟဲဒိၣ်ထီၣ်မံၤအသး PDF တသ့ဘၣ်နီၢ်ကီၢ်န့ၣ် ဘၣ်ကဲကီၢ်သူလ့ၤသုးခဲလၢာ်ခဲဆ့ပြး ဝဲန့ၣ်မးန့ၣ်ဒီး ယဆိကမိၣ်သးတၢ်ကဘၣ်လီၢ်ဘၣ်စးကအိၣ်ထီၣ်ကဂၢၢ်ကျၢၤ မ့မ့ၢ်ဒ်အံၤဒီး ယဆိကမိၣ်သးတသ့ဘၣ်. ဒီးဘၣ်မနုၤပကိးလၢမၤနၢၤပျီပူၤန့ၣ် တၢ်ဒိၣ်ထီၣ်တံာ်တာ်ကရၢကရိဝဲန့ၣ် ခဲခဲအံၤအမူနီတခါလၢၤဘၣ်. အသံဒ်လဲၣ်သံကၠီလံ အတမၤစၢၤကီၢ်သူလ့ၤနီတခါလၢၤဘၣ်. ပထံၣ်အီၤလၢ DAB မ့ၢ်ဂ့ၤ, NCGUB မ့ၢ်ဂ့ၤ, NLD မ့ၢ်ဂ့ၤ, NDF မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်ဒီးတအိၣ်နီတခါလၢၤဘၣ်. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ်ဒီး ပကြၢးပဝဲပှၤကညီသ့ၣ်တဖၣ် ကြၢးလၢပမၤလိ National of Democracy အဝဲဒၣ် DAB န့ၣ် Democratic Alliance of Burma, NDF National Democracy Front မ့ၢ်ကလၢ အဝဲဒၣ် NUGUB National Coalition Government of the Union of Burma တၢ်ဘျုးမံၤထီရၤလီၤ. DKB Democratic Karen Buddhist Association ပထံၣ်ဘၣ်လၢတၢ်သ့ၣ်တဖၣ်အံၤဒီးတမ့ၢ် တၢ်ကရၢကရိလၢဟဲအိၣ်ဒီးအါအါဂီၢ်ဂီၢ်လၢပ မၤနၢၤပျီဝဲနီၤ လၢခံကတၢၢ်နီၤ အတကဲထီၣ်က့ၤတၢ်မၤနၢၤ အကဲထီၣ်တၢ်ဂံၢ်တၢ်ဘါလၢ မုၢ်တနံၤလၢ ဘၣ်တၢ်ထူဖျိးက့ၤဝဲဒၣ် မၤနၢၤပျီဝဲနီၤ တၢ်တိၢ်တရီတပါဒီးပသုးခိၣ်ကျၢၢ်ဒိၣ်မး ပှၤပာ်ဒ့ၣ်ပာ်ကမၣ်လၢပသုးခိၣ်ကျၢၢ် လၢပကိးလၢဖုကီၢ်ခိၣ်ဘိၣ်မၠးလၢညါန့ၣ် ပှၤတဲလၢတူၢ်လိာ်တူၢ်တမှံဒီး ယနၢ်ဟူအီၤဒီးပှၤတဲဒီး ပှၤလၢထီၣ်ကီၢ်ဒ်န့ၣ် ဖုဘိၣ်မၠးတတူၢ်လိာ်ဘၣ်. ခဲခီလၢပဒိၣ်ပပှၢ်သ့ၣ်တဖၣ်န့ၣ်ဒီး တူၢ်လိာ်ဝဲအဃိန့ၣ်ဒီး အ့ၣ်လိာ်တိၢ်နါလိာ်အသးဒ် ပာ်ဒ့ၣ်ပာ်ကမၣ်လိာ်အသးဒ်ဒီဒူၣ်ဒံး တၢ်ဂ့ၢ်တၢ်ကျိၤဝဲန့ၣ်န့ၣ် အဃိဒီးပယီၤန့ၣ်ဒီး နလဲၤလၢအအိၣ်နအ့ၣ်လိာ်နသး ဟဲလၢနအိၣ်နအ့ၣ်လိာ်နသးန့ၣ်လီၤ. အဝဲန့ၣ်ပတဲထီဘိဒ်န့ၣ် အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပကြၢးပာ်သူၣ်ပာ်သး ဆိကမိၣ်သကိး အဝဲဒၣ်တၢ်စံၣ်စိၤတဲစိၤဒီးမ်သု တလဲၤကဒါအံၤ ခဲအံၤဒီးပယီၤန့ၣ်ဂ့ၤဝဲလီၤ NUG န့ၣ်မၤထီၣ်ဝဲလံ မၤထီၣ် NUG ဝံၤ ကမၤထီၣ်ဝဲလၢအသီတဖုဒီး ကမၤဝဲ တရံးဝံၤရံးဝီၤဝဲဒၣ်န့ၣ်လီၤ. ဘၣ်မနုၤလဲၣ် အဝဲသ့ၣ်ဂ့ၤအီၤထံရူၢ်ကီၢ်သဲး အဃိန့ၣ်ဒီး ပယီၤဒီး ယဆိကမိၣ်သးန့ၣ် ကလဲၤဂ့ၤအီၤထံရူၢ်ကီၢ်သဲးဒီးတညီဘၣ်. ဘၣ်မနုၤ ယတဲထံကီၢ်မးလၢအိၣ်လၢအလီၢ်ခံ ထံကီၢ်ဖးဒိၣ်ဖးသံလၢ ဟီၣ်ခိၣ်ဒီဘ့ၣ်ပှၤပျံၤဘၣ်အိၣ်ဒီး ကၠိတၢ်ကမီၤ Russia China သ့ၣ်အိၣ်လၢအလီၢ်ခံ ဝံၤတဘျီန့ၣ်ဒီး dictatorship ထံကီၢ်လၢအအိၣ်လၢဟီၣ်ခိၣ်ချၢ dictatorship ထံကီၢ်အိၣ်ဒ်ဒီဒူၣ် အဘ့ၣ် 40 ဘျဲၣ်အဃိန့ၣ်ဒီး ပယီၤန့ၣ်လီၤ လၢအကဘၣ်ပျံၤဘၣ်ဖုးဒီး ကလီၤမူလီၤပှီၢ်ကဟးဂီၤန့ၣ်ဒီး အဆိကမိၣ်သးကဲထီၣ်သးတသ့က့ဘၣ်. နာ်က့လၢအကမၤဝဲ hybrid democracy ကမၤလီၤစၢ်တဘျီဘျီ ကမၤဆူၣ်တဘျီဘျီန့ၣ် အမၤလီၤစၢ်ဝဲ ပှၤနာ်မ့ၢ်က့ၤဒီးလံ ပှၤမ့ၢ်လံလါထီၣ်လံ အဝဲကမၤဆူၣ်ဒီးတဘျီဒီး အဝဲန့ၣ်အိၣ်ဒၣ်ကန့ၣ်လီၤ. အဃိန့ၣ်ဒီး ပဝဲပှၤကညီသ့ၣ်တဖၣ် ပတကြၢးလၢ ကွၢ်ဝဲဒၣ်တၢ်ဝဲန့ၣ်ဒီး ဆိကမိၣ်တၢ်ဂ့ၢ်န့ၣ်ဘၣ်. ပကြၢးမၤလၢပကစၢ်တၢ်ဒီး ကြၢးလၢပမၤဂ့ၤဒိၣ်န့ၢ်ဒံးပယီၤန့ၣ် ပပှၤကညီန့ၣ် ပတအ့ၣ်လိာ်ပသးဒ်သိးပယီၤဘၣ်. ပတမၤသံမၤဝီလိာ်သးထဲန့ၣ်ညါဘၣ်. ပမ့ၢ်တဲန့ၣ် ပမ့ၢ်တမၤသကိးဒီးပယီၤန့ၣ် ပှၤကညီန့ၣ် ပအိၣ်ဃူအိၣ်ဖိးလီၤ. ပမ့ၢ်မၤပှၤကညီအတၢ်မၤန့ၣ်ဒီး တၢ်တီတၢ်လိၤအိၣ်လီၤ. အဃိန့ၣ်န့ၣ် မ်ပကကွၢ်ထံ ဆိကမိၣ် အဝဲဒၣ် ဆၢထၢၣ် မၤသကိးဂ့ၤ ဂဲၤဆၢထၢၣ်သကိးဂ့ၤ. ပှၤတနီၤနီၤဆိကမိၣ်ဝဲဒၣ်လၢ တၢ်မုၢ်လၢ်တအိၣ်ဘၣ်. တၢ်မုၢ်လၢ်ဒီးအတအိၣ်ဘၣ်န့ၣ် တဲတဂ့ၤ. တၢ်မုၢ်လၢ်တအိၣ်ဘၣ်န့ၣ် တဲတဂ့ၤ. မဟါပဟ့ၣ်အဒိဝံၤလံ ဝ့ၢ်တဖျၢၣ်လၢမၤသူၣ်ထီၣ်ထံကီၢ်မ့ၢ်န့ၢ်န့ၣ် ဝဲပဟီၣ်ခိၣ်ဒီဘ့ၣ် ကီၢ်သူလ့ၤဒီဘ့ၣ်န့ၣ် ပသူၣ်ထီၣ်ထံကီၢ်န့ၣ်လီၤ. အဃိဒီးထဲတမံၤလၢဒုးအိၣ်ထီၣ်က့ၤ ပတၢ်ဃူတၢ်ဖိး တၢ်နၢ်ပၢၢ်လိာ်သး ပမၤကျဲးစၢးလၢအဂ့ၤကတၢၢ် အဝဲန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဟ့ၣ်ဂံၢ်ဘါလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး အိၣ်လၢလီၢ်ယံၤလီၢ်ဘူး လၢအိၣ်လၢဟီၣ်ခိၣ်ဖဲအဖီခိၣ်ခဲလၢာ် သုဝဲကိးနီၢ်ဂၤဒဲး ဖိၣ်ဃဲကီၢ်ချၢပဒိၣ်ပာ်လုၢ်ပာ်ပှ့ၤသု လၢသုကွၢ်ဘၣ် သု share သု like သု comment လီၤဘၣ်ဖဲ ကိးနီၢ်ဂၤဒဲးအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်နာ်တၢ်မုၢ်လၢ်တမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီး ဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.